လူချင်ဟော YouTube လာကျုံးဟော ချင်းကြတက်တာ။ အများကြီး အများကြီး ဒါပဲ 16 ကြည့်တယ်။ ယၤ တၢ်ကျီဖုဘၣ်ဖဲပာ်လံ နအဖ နအဖဥစ္စာတွေနော် အဲ စီဝါတို့ကြိုက်ပါ ဒီမှာကြည့် သူ့ရဲ့ဖုန်းတွေနော် မကြည့် သူ့သနာတွေနော် သနာသီးတွေ ငါတို့ဒီစီရတယ် အဲ့ဒီသူ့ခမောက်မှာ ကျွန်တော်ဆောင်းလိုက်မယ်နော် သူငယ်ချင်းလက်ဆောင်နော် တပါလဲရ သူငယ်ချင်းလက်ဆောင် ကိုဒီလက်ဆောင်ပေးတာ အဲ ထုတ်မ သူငယ်ချင်းကျွန်တော်မယူဘူး ခုနကတို့ဥစ္စာနှလုံးထဲမှာလည်း တလုံးဘုရုသမား မြစ်ဆွဲ လုံးပါတယ် ငါလည်း ဖိုတေ ဖိုတေနေ မင်းဝဲ ဒီမှာ ခဲလိုက်တယ် ဒီမှာတစ်စက် တက်တယ်နော် သူလည်းအဲ့နော် ဒီမှာ သူလည်းအဲ့ဒီမှာ ဝဲ ဝဲ ဒီမှာသူတို့ တပ်ပေါ်ရိုက်ပြီးနော် USA တော့ ဟိုမှာ ဟိုမှာ စစ်လိုက် ငါတို့ဖွဲ့ထားတယ် လာလိုက် မလေးဝါ ငါတို့ရထားတယ် ဟိုမှာ ပါလာ ခဲလိုက် မျက်နှာသစ် မျက်နှာသစ်ဘယ်လောက် အာဒီဒါစကိုင်းဖက် ကြည့်တာနော် ဒီမှာကျွန်တော်တို့ နာဖာရဲ့ပစ္စည်းတွေသွားရနော် ခုနကတော့ကျွန်တော်တို့ ကိုလိုဖဲ ကိုလိုဖဲလီနီ ကျော်ဘလိုလဲ 40 40 40 ယလူကကျော်ယူတော့ ယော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 လေ ငါလည်းမလဲ ယောဒီမှာတဲယူလိုက်တော့ ယူလာ ဒီမှာရတယ် ဒီမှာ ဘုံဒီတွေပါ လောလောနော် ဒီဒါတော့မနေကြီးသေးတယ် ဒါပေမဲ့ ညတော့ကျွန်တော်တို့အလဲမမီတော့ သူတို့ကညကြတော့ပြန်လာတယ် ဒါပေမဲ့ ဖျက်ရတယ်တော့ လူတိလိုက် ပခွဲသားပလက်ခါရလာ ပကနော်ရတာကလာ ဒီမှာတော့ သူ့ချေးတွေ သူ့ပစ္စည်းတွေ ဒီမှာ အလှအပပဲ ကျန်တော့တယ် လူကတော့ သွားလိုက်ပြီ ပြီးလို့ရတာ ပြီးလို့ရတာနော် ဒီမှာ အင်ဂျီတွေ ရှိတယ် ဒီမှာ ပြကြည့်လိုက်အောင် တောက်လျှောက်ရှင်းနေတယ် အချမ်းမထောက် ယန့ၣ်ဒိ ယသုးခိၣ်လၢဝဲဆၣ်သၢဖီလွံၢ်ဖီသဲး ပူၤပဘိလၢကၠီလီၤ ဆၣ်သၢဖီလွံၢ်ဖီ ပကဲပယီၤသုးလီၤသ့ၣ်ညါအံၤ, ပန့ၢ်ပယီၤသုး. ပှၤဒိတၢ်ပိာ်မ့ၢ်ဂ့ၤမး, ဆၣ်သၢဖီဆၣ်လွံၢ်ဖီသ့ၣ်ညါဘၣ်န့ၣ် ပာ်လီၤ. န့ၣ်ဒါလီၤဆ့ကၤဘ့ၣ်န့ၣ် ဘ့ၣ်ဘ့ၣ်ယၤ, ယၤ, သုးနၤလၢန့ၣ်မ့ၢ်ဒါလံ, စဲးလးချံယၤဒၣ်န့ၣ်, မ့ၢ်ဝဲလဲၣ်, စံးချံယၤ, ပာ်လီၤဆိဝဲကၠီၤန့ၣ်, ပာ်လီၤဆိဝဲကၠီၤ, ဝ့ၢ်, ပာ်လီၤဆိဝဲကၠီၤ ဒိဆိဒၣ်ဝဲ, ပနံၤဟီ, လၢကတီထီၣ်ဂ့ၤ, သုမ့ၢ်ပိၢ်ခံဘျီမး, သုမ့ၢ်ပိၢ်မး, ပိၢ်လဲၤတအိၣ်လၢၤဘၣ်, ဝ့ၢ်, ပာ်လီၤ ပာ်လီၤ, မၤတဂ့ၤ ယအင်္ကျီ ဘာလုပ်မလဲ, အရေးကြီးတဲ့ဟာပဲ ထုတ်လာ, ဘယ်နှစ်ရစ်ကောင်လဲ, ဒီမှာလဲ, သူ့ပလန်နဲ့ အမချလာပေးလိုက် တလုံးတလုံး, လူတွေနောက်ဆုတ်ကွာ, ချလာပေးလိုက် အမ တလုံးတလုံး, လဟံးနတၢ်ဘၣ်န့ၣ် အကျိတံၢ်လၢဟဲက့ၤပာ်ဖှိၣ်ခဲလၢာ်န့ၣ်လံ, ဟဲက့ၤပာ်ယိန့ၣ်, ယၤဒ်, နမၤန့ၣ်အကျိတံၢ်လၢဟဲက့ၤပာ်ဖှိၣ်လံ, ကဲပှၤလၢကဒိတၢ်ဂီၤဘၣ်န့ၣ်, လၢတဒိတၢ်ဂီၤဘၣ်န့ၣ်, တဒိတၢ်ဂီၤန့ၣ်, ဆၣ်သၢဖီတဂၤ အဝဲတပျ့ၤတဂၤ, ဆၣ်သၢဖီတဂၤ တပျ့ၤတဂၤ အံၤအဖိဖံပှၤသၣ်, ခွံဘံက့, မၤတဂ့ၤဆ့ကၤလၢလိၣ်သ့ဘၣ်အိၣ်ဒီး, လံ, လူဝံၤလံမကီး, ဘုရားတရားတွေ ဒီအချိန်မှာ မရှိသေးဘူး, အသက်ငယ်သေးတယ် မလုပ်ဘူး, အသက်ကြီးမှ ဘုရားတရားလုပ်မယ်. နထီၣ်ယူၢ်ထီၣ်ယူၢ်, ဟိုးမှာ တဆံကျန်သေးတယ်လေကွာ, မဖဲလဲၣ် မခင်းလဲၣ် ခင်းလဲၣ်, လၢယံၤတထၢတရံးဘၣ်အီၤ ဒိၣ်ဒိၣ်ညါ, ယူၤ ယူၤ ဖျက်ပလိုက်, မအိၣ်တယဲၢ်ဘၣ်လဲၣ် မအိၣ်တယဲၢ်ဘၣ်, သုံးပွင့်တစ်ယောက်, တပ်ကြပ်ကြီးတစ်ယောက်, တယံၢ်န့ၣ် တယံၢ်န့ၣ်တစ်ယောက်, တယံၢ်တစ်ယောက်,